နံၤအံၤန့ၣ် လၢတၢ်ဖးဒိကနၣ်သကိးကစၢ်ယွၤအကလုၢ်ကထါ ဒီးဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံအခီၣ်တဃာ်ခံဆၢလၢအဘၣ်တၢ်ဃုထၢအီၤ ဖျါဝဲဒၣ်ဒ်တနံၤညါအံၤ ပကၠိ မီထိၣ်တၢ်တိာ်ထူအလံာ်စီဆှံခံတီၤအသိးန့ၣ်လီၤ. အခီၣ်ထံးတတီၤန့ၣ် ဖျါဝဲဒၣ်ဖဲ လံာ်ဝံယၡါယၤ 41 အဆၢဖိ 10, ဝံယၡါယၤ 41 အဆၢဖိ 10 လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 20 န့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 20, ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ယစံးဘျုးက့ၤကစၢ်ယွၤ လၢအဝဲကတဲာ်ကတီၤယၤလၢအတၢ်ဖံးတၢ်မၤ, ဒီးယဆၢထၢၣ်ဘၣ်လၢတၢ်ဖံးတၢ်မၤအဃိဒီးတၢ်ဘျုးဒိၣ်မးန့ၣ်လီၤ. ယစံးဘျုးက့ၤကစၢ်ယွၤန့ၣ်လီၤ. ဒီးတနံၤညါအံၤန့ၣ် ယစံးဘျုးက့ၤစ့ၢ်ကီး ကၠိပှၤဘၣ်မူဘၣ်ဒါ လၢအဝဲသ့ၣ်သုကျဲရဲၣ်လီၤတၢ်, သုကျဲရဲၣ်လီၤတၢ်, ဒီးတနံၤညါအံၤန့ၣ် တၢ်ဆၢကတီၢ်တုၤအိၣ်ဝဲဒၣ် လၢပကအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဃိဒီး ယစံးဘျုးဘၣ်က့ၤစ့ၢ်ကီး ကၠိပှၤဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲးန့ၣ်လီၤ. ဒ်န့ၣ်အသိး ယစံးဘျုးဘၣ်က့ၤစ့ၢ်ကီး မိၢ်ပၢ်သရၣ်သမါလၢအမၤသကိးတၢ်ဒီးယၤလၢတနံၤညါအံၤသ့ၣ်တဖၣ်ကိးဂၤဒဲး, ဃုာ်ဒီးကၠိဖိမုၣ်ခွါသ့ၣ်တဖၣ်, ဃုာ်ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပကဒိကနၣ်သကိးစ့ၢ်ကီး ကစၢ်ယွၤအကလုၢ်ကထါအံၤန့ၣ်လီၤ. ပဝဲဒၣ်ကိးဂၤဒဲး ပစံးဘျုးက့ၤကစၢ်ယွၤလၢအဆိၣ်ဂ့ၤပှၤတုၤလၢမုၢ်တနံၤအံၤန့ၣ်လီၤ. တၢ်လဲၤခီဖျိကအိၣ်လၢပဝဲဒၣ်တဂၤဘၣ်တဂၤအပူၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး 2026 နံၣ် လၢ 7 လါ 1 လါအံၤ လၢတနံၤညါအံၤ လၢ 5 သီဝဲအံၤန့ၣ် ကစၢ်ယွၤစိာ်ဆှၢပတၢ်အိၣ်မူအဃိဒီး ပစံးဘျုးက့ၤကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ဒီးတကတီၢ်နၣ်ရံၣ်အံၤစ့ၢ်ကီးန့ၣ် ပကမၤလိသကိးတၢ်ဂ့ၢ်န့ၣ် မ့ၢ်ဒၣ်ဒ်သိးဒီး ဖဲမုၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်လံာ်စီဆှံ ဒီးတနံၤညါအံၤ ကၠိအမီထိၣ်အိၣ်ဝဲဒၣ်အသိးန့ၣ်လီၤ. လီၤဆီဒၣ်တၢ်န့ၣ် ကၠိအမီထိၣ်န့ၣ် ယတပာ်ဖျါထီၣ်ဘူးအီၤလၢ ယတၢ်ဟ့ၣ်ဂံၢ်ဟ့ၣ်ဘါကစၢ်ယွၤအကလုၢ်ကထါ လၢကစၢ်ယွၤအကလုၢ်ကထါဘၣ်မ့ၢ်နီၤ. မ့ၢ်ဒၣ်ထဲလၢ ပမ့ၢ်အိၣ်မူအိၣ်ဒါလၢ ပဘၣ်လဲၤကၠိအမုၢ်နံၤဒီး ယပာ်ဖျါဖဲန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကၠိအမီထိၣ်တခါန့ၣ် မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါယၤ ဒီးမ့ၢ်စ့ၢ်ကီးတၢ်လၢယပလၢၢ်ဘၣ်မ့ၢ်နီၤ, ယပလၢၢ်ဘၣ်လၢ ကစၢ်ယွၤမၤတၢ်အဒိၣ်လၢယဂီၢ်အဃိဒီး တနံၤညါအံၤန့ၣ် တၢ်ကစီၣ်လၢယကဟ့ၣ်ခီဟ့ၣ်နီၤလၢမ့ၢ်ဝဲဒၣ် မူမၤဖျါကစၢ်ယွၤအတၢ်အိၣ်ဒီးပှၤဝဲအံၤန့ၣ် ကမ့ၢ်စ့ၢ်ကီးဒၣ် ယတၢ်လဲၤခီဖျိပလၢၢ်ဘၣ် ကစၢ်ယွၤအတၢ်အိၣ်ဒီးယၤ, ဒီးကမ့ၢ်စ့ၢ်ကီးဒၣ် ယတၢ်အုၣ်အသးတခါစ့ၢ်ကီးန့ၣ်လီၤ. ပအိၣ်ဒီးလံာ်စီဆှံတၢ်ဘၣ်ထွဲခံဆၢန့ၣ်လီၤ. လံာ်စီဆှံတၢတဆၢတၢ်ဘၣ်ထွဲလၢဝံယၡါယၤ 41 အဆၢဖိ 10 ဝဲအံၤန့ၣ် ပဝဲဒၣ်ကိးဂၤဒဲးပသ့ၣ်ညါလီၤ. အဝဲအံၤမ့ၢ်ဒၣ်ကစၢ်ယွၤကတိၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ်အိၣ်ဝဲလၢတၢ်စိာ်မၢကဲကုၢ်လၢကီၢ်ဘၤဘူလိၣ်အဆၢကတီၢ်န့ၣ်လီၤ. လၢတၢ်စိာ်မၢကဲကုၢ်အဆၢကတီၢ်န့ၣ် အဝဲသ့ၣ်ဘၣ်လဲၤခီဖျိတၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤမၢလိာ်အဝဲသ့ၣ်လၢ တဘၣ်ပျံၤတၢ်တဂ့ၤ, တဘၣ်ပျဲစ့ၢ်ကီး တၢ်ပျံၤတၢ်ဖုးသ့ၣ်တဖၣ် မၤတံာ်တာ်သုနီတမံၤတဂ့ၤ. အဂ့ၢ်ဒ်အံၤ, ယမ့ၢ်သုကစၢ်, ယမ့ၢ်သုကစၢ်ယွၤအဃိဒီး ယကအိၣ်ဒီးသုန့ၣ်လီၤ. ဒီးအဝဲကစၢ်ယွၤအိၣ်စ့ၢ်ကီးဒီးအတၢ်အၢၣ်လီၤလၢတဲဘၣ်အပှၤဂီၢ်မုၢ်သ့ၣ်တဖၣ်လၢ ယကဒုးကဲထီၣ်သုလၢပှၤအဂံၢ်ဆူၣ်ဘါဆူၣ်, ဒီးမၤစၢၤသု, ယကဒီဒၣ်အိၣ်ပိာ်သု, အံးက့ၤခီၣ်က့ၤသုလၢ သုတၢ်ကီတၢ်ခဲ ဖဲသုအိၣ်ဘၣ်လၢတၢ်စိာ်မၢကဲကုၢ်အဆၢကတီၢ်ဝဲအံၤန့ၣ်လီၤ. ပထံၣ်ဘၣ်လၢ ဒ်ကစၢ်ယွၤအိၣ်ဒီးအတၢ်အၢၣ်လီၤ လၢယွၤအပှၤဂီၢ်မုၢ်သ့ၣ်တဖၣ်အသိးန့ၣ် ကစၢ်ယွၤတလဲၤသဒၣ်အပှၤဂီၢ်မုၢ်ဘၣ်. မ့မ့ၢ်တခီန့ၣ် အုၣ်က့ၤခီၣ်က့ၤအပှၤဂီၢ်မုၢ်သ့ၣ်တဖၣ် ဒီးထုးထီၣ်ဝဲဒၣ်လၢကုၢ်လီၤ. ဒီးဒ်အဝဲအိၣ်ဒီးအတၢ်အၢၣ်လီၤအသိးဒီး အဝဲမၤလၢပှဲၤအတၢ်အၢၣ်လီၤ. ဘၣ်ဆၣ်က့ဒီး တၢ်လၢအဝဲသးလီက့ၤလၢယွၤအပှၤဂီၢ်မုၢ် အကါဒိၣ်ကတၢၢ်တခါန့ၣ်မ့ၢ်ဒၣ် တၢ်ဒိကနၣ်လီၤ. ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် မူမၤဖျါထီၣ်က့ၤ ကစၢ်ယွၤအၢၣ်လီၤတ့ၢ်တၢ်ဒီးအဝဲသ့ၣ်တဖၣ် ခီဖျိလၢတၢ်ဒိကနၣ်စ့ၢ်ကီးန့ၣ်လီၤ. ဒီးလံာ်စီဆှံ 20 ဆၢအတၢ်ဘၣ်ထွဲန့ၣ် မ့ၢ်ဒၣ်ကစၢ်ခရံာ်မၤလိတ့ၢ်အပျဲၢ်သ့ၣ်တဖၣ်လၢ ကတိၢ်န့ၢ်မၤထွဲ တၢ်လၢအဝဲသိၣ်လိဝဲ, တၢ်လၢအဝဲမၤယုာ်ဝဲ ဖဲအအိၣ်မူဒီးအပျဲၢ်အဘီၣ်သ့ၣ်တဖၣ်အဆၢကတီၢ်န့ၣ်လီၤ. အိၣ်စ့ၢ်ကီးဒီးအတၢ်အၢၣ်လီၤလၢ ယကအိၣ်ဒီးသု တုၤတၢ်အဆိကတၢၢ်တစုစ့ၢ်ကီးန့ၣ်လီၤ. ဒ်ကစၢ်ခရံာ်မၤလိတ့ၢ်အပျဲၢ်အဘီၣ်သ့ၣ်တဖၣ်အသိးန့ၣ် ပသ့ၣ်ညါဘၣ်ပဝဲ ပမၤလိဘၣ်စ့ၢ်ကီးလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အအိၣ်လၢ မ့ၢ်ပှၤသ့ၣ်တဖၣ်လၢ တိၢ်န့ၢ်ဒိကနၣ်မၤထွဲဝဲ တုၤလၢအဝဲသ့ၣ်အသံတစု သံဒၣ်စ့ၢ်ကီးဒ်မၤထူရၤသ့ၣ်တဖၣ်အသိးကိးဂၤဒဲးစ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ကစၢ်ယွၤအကလုၢ်ကထါ 10 ဆၢအံၤန့ၣ် ဖဲပကွၢ်က့ၤအတၢ်အိၣ်ဖျါ အတၢ် history သ့ၣ်တဖၣ် ဒီးအတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ကစၢ်အကလုၢ်ကထါစီဆှံသ့ၣ်တဖၣ်လၢ အဒုးသ့ၣ်နီၣ်ထီၣ်က့ၤပှၤလၢ ပတအိၣ်ထဲတဂၤဧိၤ လၢပတၢ်အိၣ်မူပတၢ်လဲၤခီဖျိအပူၤဘၣ်. ကစၢ်ယွၤအိၣ်ဒီးပှၤထီဘိန့ၣ်လီၤ. ဖဲလၢပအိၣ်ဘၣ်လၢ တၢ်အဆၢကတီၢ်အကီအခဲအကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲကမၤလၢပှဲၤပှၤလၢတၢ်စိတၢ်ကမီၤ, အဝဲကမၤလၢပှဲၤပှၤလၢတၢ်ဂံၢ်ဆူၣ်ဘါဆူၣ်, ဒ်သိးဒီးပကွၢ်ဆၢၣ်မဲာ်အီၤကန့ၢ်, ဒီးပသုတအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလၢပတၢ်အိၣ်မူတၢ်လဲၤခီဖျိအပူၤတဂ့ၤစ့ၢ်ကီးန့ၣ်လီၤ. တၢ်ကတိၤလၢမ့ၢ်ပကဘၣ်အိၣ်မူမၤဖျါအံၤန့ၣ် တၢ်လၢအပိာ်ထွဲထီၣ်အခံန့ၣ် မ့ၢ်ဝဲဒၣ်တၢ်မၤဖျါထီၣ်တၢ်, မ့ၢ်ဝဲဒၣ် action သ့ၣ်တဖၣ် လၢပကဘၣ်မူမၤဖျါထီၣ်အီၤလၢ ကစၢ်ယွၤတဂၤအံၤန့ၣ် မၤဘၣ်ပှၤလၢတၢ်မနုၤလဲၣ်, ကစၢ်ယွၤတဂၤအံၤန့ၣ် လဲၤတၢ်ဒီးပှၤလၢပတၢ်အိၣ်မူလဲၣ်န့ၣ် အဝဲအံၤမ့ၢ်ဝဲဒၣ်တၢ်လၢအကါဒိၣ် မ့ၢ်စ့ၢ်ကီးတၢ်လၢအရ့ဒိၣ်လၢပတၢ်အိၣ်မူန့ၣ်လီၤ. တနံၤညါအံၤ ဝဲဒၣ်လၢပဟဲ ဒီးဘူၣ်သကိးဘါသကိးယွၤသ့ၣ်တဖၣ်အံၤန့ၣ် ဖဲပဆိကမိၣ်ထီၣ်က့ၤ ကစၢ်ယွၤအိၣ်ဒီးပှၤလၢပတၢ်အိၣ်မူ, ကစၢ်ယွၤအိၣ်ဒီးပှၤအဂ့ၢ်န့ၣ် ကြၢးလၢပမူမၤဖျါထီၣ်အီၤလၢပတၢ်အိၣ်မူပူၤလီၤန့ၣ် ကအိၣ်ဝဲဒၣ်ဂၤမံၤဂၤမံၤန့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤန့ၣ် ပကမၤလိသကိးအီၤခံဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ပကစံးဘျုးက့ၤကစၢ်ယွၤလၢအအိၣ်ဒီးပှၤတက့ၢ်. ခံဘီတဘီန့ၣ် ပကမူမၤဖျါထီၣ်အဝဲအတၢ်အိၣ်ဒီးပှၤတက့ၢ်. တၢ, စံးဘျုးယွၤလၢအအိၣ်ဒီးပှၤတက့ၢ်. တနံၤညါအံၤ ဒီးတဂီၤညါအံၤစ့ၢ်ကီး ယနီၢ်ကစၢ်ဒၣ်ယဲ ယစံးဘျုးက့ၤကစၢ်ယွၤလီၤ. ပဖိပလံၤလၢအသးဂံၢ်ခွါယဲၢ်သ့ၣ်တဖၣ်အံၤ တတဲအီၤတၢ်ဂ့ၢ်မနုၤမး, ဘၣ်ဆၣ်သနာ်က့ဒီး မ့ၢ်တၢ်လၢအလိၤလီၤအသး, ဘၣ်ထွဲဒီး အဝဲသ့ၣ် ယတချုးဒီးတဲလၢပကဘၣ်စံးဘျုးက့ၤကစၢ်ယွၤအဂ့ၢ်လီၤန့ၣ် အဝဲသ့ၣ်တဲဖျါပှၤဝံၤလၢတၢ်သူၣ်ဝံၣ်သးဆၢ, အဃိဒီးယစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. တၢ်သ့ၣ်ညါက့ၤကစၢ်ယွၤအတၢ်ဘျုးတၢ်ဖှိၣ်, တၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤန့ၣ် အဝဲအံၤမ့ၢ်ဒၣ် တၢ်ဂ့ၢ်အခီၣ်ထံးလၢ ပကမူမၤဖျါထီၣ်က့ၤ ကစၢ်ယွၤအိၣ်ဒီးပှၤကသ့အဂီၢ်န့ၣ်လီၤ. ပမ့ၢ်တသ့ၣ်ညါက့ၤကစၢ်ယွၤအတၢ်ဘျုးတၢ်ဖှိၣ်လၢအဘၣ်ပှၤ, ပမ့ၢ်တဂံၢ်ဒွးထီၣ်ဘၣ်က့ၤ ကစၢ်ယွၤအတၢ်ဘျုးတၢ်ဖှိၣ်လၢအတၢ်အိၣ်ဒီးပှၤ, ကစၢ်ယွၤမၤစၢၤဆီၣ်ထွဲပှၤလဲၤတၢ်ဒီးပှၤ မူလၢပပူၤအိၣ်ဒီးပှၤဝဲအံၤန့ၣ် ပမၤဖျါထီၣ်အဝဲအတၢ်အိၣ်ဒီးပှၤလၢပတၢ်အိၣ်မူန့ၣ် တသ့တန့ၢ်စ့ၢ်ကီးဘၣ်န့ၣ်လီၤ. အဃိဒီး ပကဘၣ်စံးဘျုးက့ၤကစၢ်ယွၤလၢအိၣ်ဒီးပှၤန့ၣ်လီၤ. ဒီးဖဲလၢပတဲလၢ ပကဘၣ်စံးဘျုးက့ၤကစၢ်ယွၤလၢအိၣ်ဒီးပှၤလီၤ. ပှၤအကါဒိၣ်ကတၢၢ်လၢကဘၣ်စံးဘျုးက့ၤကစၢ်ယွၤလၢအိၣ်ဒီးပှၤန့ၣ်မ့ၢ်မတၤလဲၣ်န့ၣ် မ့ၢ်ဒၣ်ပနီၢ်ကစၢ်ဒၣ်ပဝဲလီၤ. ကစၢ်ယွၤအိၣ်ဒီးပှၤဒ်လဲၣ်, ကစၢ်ယွၤမၤဘၣ်ပှၤလၢတၢ်မနုၤသ့ၣ်တဖၣ်လဲၣ်န့ၣ် ပနီၢ်ကစၢ်ဒၣ်ပဝဲန့ၣ် ပသ့ၣ်ညါလီၤ. အဃိဒီးပှၤလၢအကြၢးစံးဘျုးက့ၤကစၢ်ယွၤလၢအိၣ်ဒီးပှၤအကါဒိၣ်ကတၢၢ်အဒိၣ်ကတၢၢ်အဆိကတၢၢ်န့ၣ် မ့ၢ်စ့ၢ်ကီးဒၣ်ပဝဲနၤယၤသ့ၣ်တဖၣ်ကိးဂၤဒဲးန့ၣ်လီၤ. ဖဲထါစံးထီၣ်ပတြၢၤ 139 န့ၣ် ဖဲမုၢ်ကပဖးဝဲဒၣ်တၢ်ဖးခီဆၢဒီးပသ့ၣ်ညါလီၤ. ပှၤကွဲးထါဒုမ့ၢ်ဝဲဒၣ်စီၤဒၤဝံးလီၤ. အဝဲနီၢ်ကစၢ်ဒၣ်ဝဲ ပာ်ဖျါထီၣ်က့ၤဝဲဒၣ်အတၢ်စံးဘျုးက့ၤကစၢ်ယွၤလီၤတံၢ်လီၤဆဲးလီၤ. အဝဲစံးဘျုးက့ၤကစၢ်ယွၤလၢ ကစၢ်ယွၤသ့ၣ်ညါအီၤလီၤတံၢ်လီၤဆဲး, တဘျီဃီကစၢ်ယွၤမၤတၢ်တခါလီၤလးဒိၣ်ကဲၣ်ဆိးလၢအဂီၢ်လီၤန့ၣ် အဝဲပာ်ဖျါထီၣ်ဝဲဒၣ်, ဒီးဖဲမုၢ်ကပဝဲဒၣ်သ့ၣ်တဖၣ် ပမ့ၢ်ဖးဒီးပကသ့ၣ်ညါစ့ၢ်ကီးန့ၣ်လီၤ. အဃိဒီး လၢလံာ်စီဆှံအပူၤန့ၣ် ပအိၣ်ဒီးတၢ်အဒိအတဲာ်သ့ၣ်တဖၣ် ဘၣ်ထွဲဒီးတၢ်စံးဘျုးက့ၤကစၢ်ယွၤအိၣ်ဝဲဒၣ်အါမံၤန့ၣ်လီၤ. တၢတခါန့ၣ် ပကမၤလိဟံးန့ၢ်သကိးတၢ်အဒိလၢမတၤအိၣ်လဲၣ်န့ၣ် မ့ၢ်ဝဲဒၣ် စီၤမိၤၡ့ဒီးယွၤအပှၤဂီၢ်မုၢ်သ့ၣ်တဖၣ် ဖဲအဝဲသ့ၣ်ခီဂာ်ပီၣ်လဲၣ်ဂီၢ်ဝံၤအဆၢကတီၢ်န့ၣ် အဝဲသ့ၣ်စံးဘျုးက့ၤကစၢ်ယွၤန့ၣ်လီၤ. အဝဲအံၤ ပမ့ၢ်ဖးသကိးလၢ 2 မိၤၡ့ 15 ပကထံၣ်ဘၣ်န့ၣ်လီၤ. ပထံၣ်မှံပှဲၤဒၣ်ကိးဂၤဒဲး, ပမ့ၢ်ပှၤလၢအဖးကစၢ်ယွၤအကလုၢ်ကထါစီဆှံကိးဂၤဒဲး, ပသ့ၣ်ညါတၢ်အဂ့ၢ်အခၢးကိးဂၤဒဲးန့ၣ်လီၤ. တၢ်ပျံၤတၢ်ဖုးတၢ်ဘၣ်ယိၣ်တၢ်ကီတၢ်ခဲ, တၢ်သးကနိးအဆၢကတီၢ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤဆှၢဒီးအဝဲသ့ၣ်ခီဂာ်ဝဲန့ၣ်လီၤ. အဝဲသ့ၣ်ခီဂာ်ဝဲဝံၤကဒါန့ၣ် တၢ်လၢအဝဲသ့ၣ်မၤက့ၤဝဲန့ၣ် မ့ၢ်ဝဲဒၣ် အဝဲသ့ၣ်စံးဘျုးက့ၤကစၢ်ယွၤန့ၣ်လီၤ. ဒီးခံမံၤတမံၤ ပကကွၢ်က့ၤတၢ်အဒိအတဲာ် လၢပှၤလိၤတဂ့ၤအဂၤ 10 ဘၣ်ဆၣ်သနာ်က့ဒီးလၢတၢ်သ့ၣ်ညါ ထံၣ်က့ၤ ကစၢ်ယွၤအတၢ်မၤစၢၤအီၤလၢတအိၣ်ဆူးအိၣ်ဆါ မၤဘျါက့ၤအတၢ်ဆူးတၢ်ဆါန့ၣ် မ့ၢ်ဒၣ်ထဲပှၤတဂၤဖိန့ၣ်လီၤ. ဒီးတၢ်ဒိတဲာ်သၢခါတခါန့ၣ်မ့ၢ်ဝဲဒၣ် စီၤစံလၤဒီးစီၤပီလူး အဝဲသ့ၣ် လၢတၢ်နးတၢ်ဖှီၣ်လၢဃိာ်အဆၢကတီၢ်န့ၣ် အဝဲသ့ၣ်စံးဘျုးက့ၤကစၢ်ယွၤခီဖျိလၢ သးဝံၣ်စံးထီၣ်ပတြၢၤဝဲဒၣ်ကစၢ်ယွၤန့ၣ်လီၤ. ဒီးဒ်န့ၣ်အသိးလီၤ စီၤပီလူးစ့ၢ်ကီး အဝဲကွဲးစံးဘျုးက့ၤဝဲဒၣ် ပှၤဖးတၢ်ဖိသ့ၣ်တဖၣ်, စီၤပီလူးအလံာ်ပရၢလၢအဝဲကွဲးဝဲဒၣ်လၢ အိၣ်လၢဃိာ်ပူၤဆၢကတီၢ်န့ၣ် အဝဲထီဘိတထံၣ်ဃီန့ၣ် အဝဲယၢၤထီၣ်ဝဲဒၣ်အတၢ်ကွဲးသ့ၣ်တဖၣ်တဲဝဲဒၣ်, ယစံးဘျုးက့ၤကစၢ်ယွၤလၢသုဃိလီၤ. ပမ့ၢ်ဖးကွၢ်စီၤပီလူးအဝဲအတၢ်ကွဲးသ့ၣ်တဖၣ်, ယစံးဘျုးက့ၤကစၢ်ယွၤလၢသုဃိလီၤ. ထီဘိတထံၣ်ဃီ အဝဲယၢၤထီၣ်ဝဲဒၣ်န့ၣ်လီၤ. အဃိဒီး ခီဖျိလၢပှၤမၤစၢၤအီၤလၢအဝဲအိၣ်လၢဃိာ်ပူၤဆၢကတီၢ်န့ၣ် အဝဲစံးဘျုးက့ၤကစၢ်ယွၤ, ဒ်န့ၣ်အသိး စီၤစၤဃဲဖဲအဝဲထံၣ်လိာ်အသးဒီးကစၢ်ခရံာ်ဝံၤအဆၢကတီၢ်န့ၣ် အဝဲစံးဘျုးက့ၤကစၢ်ယွၤ, ဒီးအဝဲအၢၣ်လီၤက့ၤကစၢ်ယွၤ, အဝဲမၤဖျါထီၣ်က့ၤကစၢ်ယွၤ, စံးဘျုးက့ၤကစၢ်ယွၤဒီးမၤဖျါထီၣ်က့ၤကစၢ်ယွၤလၢ တၢ်လၢသးမၤဘၣ်ပှၤမီၢ်သ့ၣ်တဖၣ်ဒ်အံၤန့ၣ် သးကမၤက့ၤအဆၣ်တဖၣ် အဆၣ်ထဲထဲအံၤ, အဝဲပာ်ဖျါထီၣ်က့ၤတၢ်စံးဘျုးက့ၤကစၢ်ယွၤန့ၣ်လီၤ. အဃိဒီးတၢ်ဒိတဲာ်သ့ၣ်တဖၣ်အံၤ တၢ်အဂ့ၢ်အခၢးလၢပမၤလိသကိးအီၤန့ၣ် မ့မ့ၢ်တၢ်ဒ်လဲၣ်ဒ်လဲၣ်တဒ်သိးလိာ်အသးဘၣ်ဆၣ်သနာ်က့ဒီး တၢ်စံးဘျုးက့ၤကစၢ်ယွၤလၢအတၢ်အိၣ်ဒီးပှၤဝဲအံၤန့ၣ် မ့ၢ်ဝဲဒၣ်တၢ်အကါဒိၣ်ကတၢၢ်န့ၣ်လီၤ. အဃိဒီးတနံၤအံၤပဝဲဒၣ်ကိးဂၤဒဲးလၢပဆ့ၣ်နီၤသကိးလၢတၢ်လီၢ်တတီၤအံၤန့ၣ် လၢပတၢ်ထုကဖၣ်အဃိ ပသ့ၣ်ညါလၢကစၢ်ယွၤအိၣ်ဒီးပှၤလီၤန့ၣ် ပစံးဘျုးက့ၤကစၢ်ယွၤကိးဂၤဒဲးန့ၣ်လီၤ. ခီဖျိလၢတၢ်ထုကဖၣ်အဃိဒီးကစၢ်ယွၤမၤဘၣ်ပှၤလၢတၢ်ဂ့ၢ်အါမံၤ ပစံးဘျုးက့ၤကစၢ်ယွၤန့ၣ်လီၤ. ဒီးဒ်န့ၣ်အသိးလီၤ လၢကစၢ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီအဃိဒီး ပသ့ၣ်ညါစ့ၢ်ကီးလၢကစၢ်ယွၤအိၣ်ဒီးပှၤလီၤန့ၣ် ပစံးဘျုးက့ၤစ့ၢ်ကီးကစၢ်ယွၤန့ၣ်လီၤ. ဒ်န့ၣ်အသိး ခီဖျိလၢပှၤလၢအအဲၣ်ဘၣ်ပှၤသ့ၣ်တဖၣ်, ခီဖျိလၢပတံၤပသကိး ပှၤမၤစၢၤဆီၣ်ထွဲပှၤသ့ၣ်တဖၣ်အဃိဒီး ပသ့ၣ်ညါလၢကစၢ်ယွၤအိၣ်ဒီးပှၤလီၤန့ၣ် အဝဲအံၤ ပဝဲဒၣ်ကိးဂၤဒဲး ပကစံးဘျုးက့ၤစ့ၢ်ကီးကစၢ်ယွၤန့ၣ်လီၤ. အဃိဒီး ဖဲပမ့ၢ်သ့ၣ်ညါ ဂံၢ်ဒွးထီၣ်က့ၤ ထံၣ်သ့ၣ်ညါက့ၤ ကစၢ်ယွၤအတၢ်မၤဂ့ၤ ကစၢ်ယွၤအတၢ်အိၣ်ဒီးပှၤတဘျီဘၣ်တဘျီ တခါဘၣ်တခါ လၢအကစူၢ်ကတ့ၢ်ပှၤန့ၣ် ပထံၣ်ဘၣ်လၢပတၢ်စံးဘျုးက့ၤကစၢ်ယွၤန့ၣ် ကအါထီၣ်ဝဲဒၣ်လၢပတၢ်အိၣ်မူပူၤ, ဒီးတကးဒံးဘၣ် ပကသ့ၣ်နီၣ်ထီၣ်က့ၤစ့ၢ်ကီးလၢ အဝဲအိၣ်ဒီးအတၢ်အၢၣ်လီၤဒီးပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲ 1 မိၤၡ့ 28 အဆၢဖိ 15 န့ၣ် အဝဲကစၢ်ယွၤအိၣ်ဒီးအတၢ်အၢၣ်လီၤလၢစီၤယၤကိာ်လၢအမ့ၢ်ဝဲဒၣ်, ကယဲၢ်တၢ်လၢယအၢၣ်လီၤနၤတဖၣ်န့ၣ် တချုးယမၤလၢထီၣ်ပှဲၤထီၣ်ဒံးဘၣ်ဒီး ယတလဲၤသဒၣ်ဘၣ်နၤဘၣ်န့ၣ်လီၤ. ပစံးဘျုးစံးထီၣ်ပတြၢၤက့ၤအီၤဝံၤဒီး ပသ့ၣ်နီၣ်ထီၣ်က့ၤအဝဲအတၢ်မၤအတၢ်အၢၣ်လီၤဒီးပှၤသ့ၣ်တဖၣ် အါထီၣ်အါထီၣ်လၢပတၢ်အိၣ်မူပူၤ ဒ်အအၢၣ်လီၤတ့ၢ်တၢ်ဒီးအပှၤဂီၢ်မုၢ်သ့ၣ်တဖၣ် အပှၤဃုထၢဖိသ့ၣ်တဖၣ်အသိးန့ၣ်လီၤ. အဃိဒီး လၢတၢ်မၤအသးခဲလၢာ်အပူၤန့ၣ် စံးဘျုးစံးထီၣ်ပတြၢၤက့ၤကစၢ်ယွၤထီဘိတက့ၢ်. အဝဲအံၤမ့ၢ်တၢ်လၢကစၢ်ယွၤအဲၣ်ဒိးဝဲလၢ ပှၤလၢအဘၣ်ထွဲဒီးကစၢ်ယ့ၣ်ၡူးခရံာ်တဖၣ်အအိၣ်န့ၣ်လီၤ. မ်ပကမ့ၢ်သကိး ပှၤလၢအသ့စံးဘျုးတၢ်တက့ၢ်. တၢ်ခံမံၤတမံၤ ပကမူမၤဖျါကစၢ်ယွၤအတၢ်အိၣ်ဒီးပှၤတက့ၢ်. မူမၤဖျါကစၢ်ယွၤအတၢ်အိၣ်ဒီးပှၤတက့ၢ်. ပထံၣ်သ့ၣ်ညါ ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤမၤဘၣ်ပှၤဒီးပစံးဘျုးက့ၤအီၤဝံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဖျါထီၣ်က့ၤ အဝဲအတၢ်အိၣ်ဒီးပှၤန့ၣ်လဲၣ်. ပမၤအီၤကသ့ဒ်လဲၣ်န့ၣ် မ့ၢ်ဝဲဒၣ်တၢ်သံကွၢ်လၢပဝဲဒၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. တၢ်မၤဖျါထီၣ်တၢ်, ပမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤ, တၢ်ကတိၤလၢမ့ၢ်တၢ်မၤဖျါထီၣ်တၢ်ဝဲအံၤန့ၣ် ကဘၣ်အိၣ်ဝဲဒၣ်ဖျိဖျိဖျါဖျါ ရှဲရှဲဖိလၢ ပှၤထံၣ်, ပှၤဖး, ပှၤသ့ၣ်ညါ, ဒီးမၤလိန့ၢ်တၢ်ကသ့အဂီၢ်န့ၣ်လီၤ. ဒီးတၢ်လၢအမ့ၢ်ဝဲဒၣ် ပမၤဖျါထီၣ်တၢ်, တၢ်မၤဖျါထီၣ်တၢ်ဝဲအံၤန့ၣ် ကဘၣ်မ့ၢ်စ့ၢ်ကီးလံာ်ပရၢ, ကဘၣ်မ့ၢ်စ့ၢ်ကီးလံာ်မဲာ်ဖျၢၣ်ဖိသ့ၣ်တဖၣ်လၢ အကတိၤတၢ်လၢပှၤကိးဂၤဒဲးအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖိတဂၤအတၢ်အိၣ်မူ, ပမ့ၢ်ကွၢ်ဖိတဂၤအတၢ်ပာ်ဖျါ, ပမ့ၢ်ကွၢ်ဖိတဂၤအံၤအတၢ်လဲၤထီၣ်က့ၤလီၤအတၢ်အိၣ်ဖျါခဲလၢာ်ခဲဆ့န့ၣ် ပသ့ၣ်ညါလၢ ပှၤတဂၤအံၤန့ၣ် မ့ၢ်စီၤမ့ၢ်နီၢ်ဝဲဒၣ်အဖိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ပှၤမၤလိတၢ်ဖိတဂၤ အတၢ်အိၣ်ဖျါအတၢ်အ performance သ့ၣ်တဖၣ် အဝဲအံၤပထံၣ်သ့ၣ်ညါဘၣ်စ့ၢ်ကီးလၢ ပှၤမၤလိတၢ်ဖိအံၤန့ၣ် ဘၣ်သ့ၣ်သ့ၣ်ကမ့ၢ်ဒၣ်လၢ အဖျိထီၣ်လၢကၠိဝဲန့ၣ်လီၤ. ကမ့ၢ်ဒၣ်လၢပှၤလၢအမၤလိတ့ၢ်တၢ်လၢကၠိဝဲန့ၣ်လီၤန့ၣ် ပှၤထံၣ်ဒီးပှၤဖးဒီးပှၤသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဝဲဒၣ်ကိးဂၤဒဲးလၢအမ့ၢ်နၤယၤသ့ၣ်တဖၣ် ဖဲလၢပှၤကွၢ်ပှၤစ့ၢ်ကီးဒီး ပှၤကဘၣ်သ့ၣ်ညါစ့ၢ်ကီး ပမ့ၢ်မတၤသ့ၣ်တဖၣ်လဲၣ်, ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤ အတၢ်အိၣ်မူသ့ၣ်တဖၣ်ဘၣ်နီၤ အိၣ်လၢပပူၤစီဒီဧါ. ဖဲပှၤကွၢ်ပတၢ်လဲၤထီၣ်က့ၤလီၤ ပတၢ်စံးတၢ်ကတိၤ ပတၢ်အိၣ်ဖျါသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး အဝဲအံၤခဲလၢာ်ခဲဆ့န့ၣ် ကဘၣ်မ့ၢ်တၢ်လၢအမူမၤဖျါထီၣ်ကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. လၢအဘၣ်ထွဲဒီးမူမၤဖျါကစၢ်ယွၤအတၢ်အိၣ်ဒီးပှၤအံၤန့ၣ် ပကမၤလိဟံးန့ၢ်သကိးတၢ်ဂံၢ်တၢ်ဘါ လၢအမ့ၢ်ဝဲဒၣ် အံၣ်စရ့လးမုၣ်ဖိ 12 နံၣ်ဖိတဂၤအဂ့ၢ်န့ၣ်လီၤ. တၢ်ဂ့ၢ်ဝဲအံၤစ့ၢ်ကီးန့ၣ် ပဝဲဒၣ်ကိးဂၤဒဲးပသ့ၣ်ညါလီၤ. ပိာ်မုၣ်ဖိတဂၤအံၤန့ၣ် ဘၣ်တၢ်က့ၤစိာ်အီၤ ဒ်သိးဒီးကမ့ၢ်ဝဲဒၣ်ကုၢ်လၢပှၤအဟံၣ် ကလဲၤမၤတၢ်လၢပှၤအဟံၣ်ပှၤအဃိန့ၣ်လီၤ. မ့မ့ၢ်ဝဲဒၣ် ကုၢ်ပိာ်မုၣ်ဖိလၢအဆံးဆံးဖိလၢ 12 နံၣ်ဖိတဂၤဘၣ်ဆၣ်သနာ်က့ဒီး ပထံၣ်ဘၣ်လၢအဝဲမ့ၢ်ပိာ်မုၣ်ဖိတဂၤလၢအသးဆး, မ့ၢ်ပိာ်မုၣ်ဖိတဂၤလၢအအိၣ်ဒီးတၢ်သးဒူ, မ့ၢ်ပိာ်မုၣ်ဖိတဂၤလၢအကဲထီၣ်တၢ်မၤစၢၤလၢဟံၣ်ကစၢ်အဂီၢ်, ဒီးမ့ၢ်စ့ၢ်ကီးပိာ်မုၣ်ဖိတဂၤလၢအသ့ၣ်ညါဝဲဒၣ် အံၣ်စရ့လးအကစၢ်ယွၤလၢအအိၣ်ဒီးတၢ်စိတၢ်ကမီၤအဂ့ၢ်လီၤတံၢ်လီၤဆဲးလၢ မ့ၢ်ကစၢ်တဂၤလၢအမၤဘျါတၢ်သ့လီၤန့ၣ် အဝဲသ့ၣ်ညါဝဲ. အဝဲသ့ၣ်ညါဝဲအဃိဒီး ခီဖျိလၢအဝဲအတၢ်စံးတၢ်ကတိၤဖိတဘီလၢမ့ၢ်ဝဲဒၣ် ယဆၢမၢလၢကစၢ် ယကစၢ်တဂၤအံၤ ကလဲၤဒိးပျးဘၣ်အသးန့ၣ်လီၤ. တၢ်ကတိၤဖိဝဲအံၤန့ၣ်လီၤ. ခီဖျိလၢအတၢ်ကတိၤဖိဒီး ခီဖျိလၢအတၢ်အုၣ်အသး အတၢ်တဲဝဲန့ၣ်အဃိသတးဒီး ပထံၣ်ဘၣ်လၢ အဟံၣ်ကစၢ်အနီၢ်ကစၢ်ဒၣ်ဝဲ ထံၣ်ပလၢၢ်ဘၣ်ဝဲဒၣ် ကစၢ်ယွၤလၢအမူဝဲတဂၤအံၤ မၤဘျါဘၣ်က့ၤအီၤန့ၣ်လီၤ. အဝဲအံၤနီၤ ပမၤလိန့ၢ်ဘၣ်တၢ် မ့မ့ၢ်ဒၣ်ဝဲဖိမုၣ်ဖိသၣ်ဆံးဆံးဖိဘၣ်ဆၣ်သနာ်က့ဒီး လၢအတၢ်အိၣ်မူအပူၤန့ၣ်နီၤ ကစၢ်ယွၤသူအီၤဒီးအဝဲအိၣ်မူပာ်ဖျါထီၣ်ဘၣ် ကစၢ်ယွၤလၢအတၢ်အိၣ်မူအပူၤန့ၣ်လီၤ. ဒီးဒ်န့ၣ်အသိးလီၤနီၤ ပကကွၢ်ကဒါက့ၤတၢ်အဒိအတဲာ်လၢအမ့ၢ်ဝဲဒၣ် စီၤပၤစီၤဒၤဝံးစ့ၢ်ကီးန့ၣ်လီၤ. တၢ်လၢစီၤဒၤဝံးန့ၣ် ယဲယအဲၣ်အီၤဒိၣ်မးန့ၣ်လီၤ. လၢယနီၢ်ဆံးဆံးအခါစ့ၢ်ကီး ယတၢ်အိၣ်ဖှိၣ်သရၣ် အဝဲဒုးတအိၣ်မူလၢၤဘၣ် ယတၢ်အိၣ်ဖှိၣ်သရၣ်လၢအသးပှၢ်ဝဲန့ၣ် အဝဲနီၢ်ကစၢ်ဒၣ်ဝဲမ့ၢ်တဲဝဲဒၣ်စီၤဒၤ မ့ၢ်ဟီတရါန့ၣ် တဲဝဲဒၣ်စီၤဒၤဝံးအဂ့ၢ်န့ၣ် 15 မံးနံး ဘၣ်ဆၣ်သနာ်က့ အဝဲမ့ၢ်တဲစီၤဒၤဝံးအဂ့ၢ်န့ၣ် နကနၣ်မုာ်လၢ 15 မံးနံးအတီၢ်ပူၤ နတအဲၣ်ဒိးမံဆ့ဘၣ်နီၤ. အဃိဒီး စးထီၣ်ဖဲန့ၣ်န့ၣ် ယဘၣ်သူၣ်ဘၣ်သးဝဲဒၣ်စီၤဒၤဝံး ဒီးယမၤလိန့ၢ်စ့ၢ်ကီးတၢ်လၢအဝဲအအိၣ်န့ၣ်လီၤ. စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢအိၣ်မူမၤဖျါထီၣ်ကစၢ်ယွၤလၢအတၢ်အိၣ်မူဒ်လဲၣ်န့ၣ် အဝဲမ့ၢ်ပှၤကွဲးထါ ခီဖျိလၢအဝဲအိၣ်မူမၤဖျါထီၣ်ကစၢ်ယွၤအတၢ်အိၣ်မူလၢအတၢ်ကွဲးသ့ၣ်တဖၣ်အဃိဒီး ပထံၣ်ပလၢၢ်ဘၣ် ပမၤလိန့ၢ်ဘၣ်တၢ် ပမၤန့ၢ်စ့ၢ်ကီးတၢ်ဂံၢ်တၢ်ဘါလၢအဝဲအတၢ်ကွဲးသ့ၣ်တဖၣ် လၢထါစံးထီၣ်ပတြၢၤယွၤသ့ၣ်တဖၣ်အပူၤန့ၣ်လီၤ. ဒီးပကွၢ်ကဒါက့ၤအဝဲအတၢ်အိၣ်မူနီၤ မ့ၢ်ပှၤတဂၤလၢအတၢ်ကွဲးအပူၤန့ၣ် မ့ၢ်ပှၤတဂၤလၢအဲၣ်ထူအဲၣ်ယွၤ, မ့ၢ်ပှၤတဂၤလၢအဘူၣ်ထီၣ်ဘါထီၣ်ကစၢ်ယွၤ ခီဖျိလၢစံးထီၣ်ပတြၢၤကစၢ်ယွၤ, နမ့ၢ်စံးထီၣ်ပတြၢၤကစၢ်ယွၤလၢသီတူၢ်န့ၣ် နဘၣ်မၤအီၤဒ်အံၤ အဝဲပာ်ဖျါထီၣ်န့ၢ်ပှၤနဲၣ်ပှၤကျဲသ့ၣ်တဖၣ် ဒီးမ့ၢ်စ့ၢ်ကီးပှၤတဂၤလၢ ပှၤကွဲးဝဲဒၣ်အဂ့ၢ်လၢ မ့ၢ်ပှၤတဂၤလၢ သူၣ်ဝံသးဆံးလၢကစၢ်ယွၤဒီးကစၢ်ယွၤအကလုၢ်ကထါ, အဝဲန့ၣ်စီၤဒၤဝံးအတၢ်အိၣ်မူ, ဒီးပထံၣ်ဘၣ်လၢ ကစၢ်ယွၤဃုထၢအီၤဒ်စီၤပၤတဂၤအသိးန့ၣ် ကစၢ်ယွၤတကွၢ်တၢ်မနုၤမးဘၣ်. ကစၢ်ယွၤတကွၢ်အတၢ်သ့တၢ်ဘၣ်, ဒီးကစၢ်ယွၤတကွၢ်တၢ်မနုၤမးအတၢ်ထူးတၢ်တီၤတၢ်လၢအိၣ်ဒီးအီၤသ့ၣ်တဖၣ်ဘၣ်. တၢ်လၢကစၢ်ယွၤကွၢ်လၢစီၤဒၤဝံးအတၢ်အိၣ်မူန့ၣ်မ့ၢ်ဒၣ်အဝဲ အတၢ်သကဲးပဝးအ character အ attitude အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဝဲအတၢ်သကဲးပဝး အတၢ်ပာ်သူၣ်ပာ်သးသ့ၣ်တဖၣ် မ့ၢ်တၢ်လၢအလိၤဝဲဘျၢဝဲဘၣ်ကစၢ်ယွၤအသးအဃိဒီး ကစၢ်ယွၤဃုထၢအီၤလၢစီၤပၤန့ၣ်လီၤ. ဒ်န့ၣ်အသိး ဖဲအဝဲကဲထီၣ်ဘၣ်စီၤပၤအဆၢကတီၢ်န့ၣ် လၢတၢ်ဂ့ၢ်ကလုာ်ကလုာ်အဃိဒီး အဝဲမၤကမၣ်ဘၣ်က့ၤကစၢ်ယွၤ, မၤကမၣ်ဘၣ်က့ၤတၢ်လၢကစၢ်ယွၤတဘၣ်အသး ခီဖျိလၢတၢ်ကမၣ်အဃိ, ဘၣ်ဆၣ်သနာ်က့ဒီး အဝဲဟ့ၣ်က့ၤကစၢ်ယွၤတၢ်အဂ့ၤကတၢၢ်, အိၣ်မူပာ်ဖျါထီၣ်က့ၤကစၢ်ယွၤအဂ့ၤကတၢၢ် ခီဖျိလၢ တၢ်လၢအဝဲမၤကမၣ်ဘၣ်ဝဲန့ၣ် အဝဲပီၢ်ယၢ်လီၤက့ၤအသး, တၢ်တမံၤန့ၣ် အဝဲအံၤမ့ၢ်တၢ်အဂ့ၤကတၢၢ် လၢအဝဲဟ့ၣ်က့ၤကစၢ်ယွၤလၢ မူမၤဖျါထီၣ်ဝဲဒၣ်လၢအတၢ်အိၣ်မူပူၤအဃိဒီး တနံၤညါအံၤပဝဲဒၣ်ကိးဂၤဒဲး ပအဲၣ်ဒိးဟ့ၣ်က့ၤဝဲဒၣ်ကစၢ်ယွၤတၢ်အဂ့ၤကတၢၢ်လီၤ. ပအဲၣ်ဒိးမၤဘၣ်က့ၤတၢ်အဂ့ၤကတၢၢ်လၢကစၢ်ယွၤလၢအအိၣ်ဒီးပှၤမၤတၢ်အဒိၣ်လၢပဂီၢ်လီၤ. ပကကွၢ်လိသကိး စီၤဒၤဝံးအတၢ်အိၣ်မူ, ဒီးပကမ့ၢ်ပှၤသ့ၣ်တဖၣ်လၢ အထံၣ်န့ၢ်တၢ်အဂ့ၤကတၢၢ်ကျဲအဂ့ၤကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, တၢ်မၢဖိလၢအမ့ၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် မ့ၢ်ဝဲဒၣ်ပှၤလၢအမၤလိန့ၢ်တၢ်လၢ အသရၣ်အအိၣ်, အသရၣ်လၢအမ့ၢ်ကစၢ်ခရံာ်န့ၣ်လီၤ. ဖဲကစၢ်ခရံာ် assign လီၤအဝဲသ့ၣ်တဖၣ်, ဖဲကစၢ်ခရံာ် ဒ်ပှၤမၤလိတၢ်ဖိသ့ၣ်တဖၣ်အသိး ဒ်ကစၢ်ခရံာ်ဟ့ၣ်လီၤအီၤ assignment သ့ၣ်တဖၣ်လၢ ယမ့ၢ်တအိၣ်ဒီးသုဘၣ်ဆၣ်သနာ်က့ သုကဘၣ်မၤန့ၣ်, ဒ်အဘၣ်တၢ်ဟံးစုနဲၣ်ကျဲတ့ၢ်ဝဲသ့ၣ်တဖၣ် အဝဲသ့ၣ်မၤဖျါထီၣ်က့ၤဝဲဒၣ်န့ၣ်လီၤ. မၤဘျါပှၤဆူးပှၤဆါ, ပှၤ ပှၤဆူးပှၤဆါတနီၤန့ၣ် နဘါထုကဖၣ်ယိယိလၢအဂီၢ်သ့, တနီၤန့ၣ် လိၣ်ဝဲဒၣ်လၢနဘၣ်ဒုၣ်တၢ်အီၣ်ဘါထုကဖၣ်, အတၢ်သ့ၣ်တဖၣ်န့ၣ် အပျဲၢ်အဘီၣ်လူၤပိာ်ထွဲမၤထွဲခဲလၢာ်ခဲဆ့လီၤ. စံၣ်တဲၤတဲလီၤတၢ် သိၣ်က့ၤသီက့ၤတၢ်, အဝဲသ့ၣ်မၤဒၣ်တၢ်ဂ့ၢ်ဖးဒိၣ်သၢမံၤအံၤ ဒ်ကစၢ်ခရံာ်မၤယူၤတ့ၢ် ဟံးစုနဲၣ်ကျဲတ့ၢ်အဝဲသ့ၣ်, ဒီးခီဖျိလၢအဝဲသ့ၣ်မၤဝဲဒ်ကစၢ်ခရံာ် ဟံးစုနဲၣ်ကျဲမၤဝဲအသိးဒီး ကစၢ်ခရံာ်တအိၣ်လၢပှၤကမျၢၢ်သ့ၣ်တဖၣ်အသိးအကျါဘၣ်, ကစၢ်ခရံာ်တအိၣ်လၢနၤယၤသ့ၣ်တဖၣ်အသိးအကျါဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ခီဖျိလၢ ပှၤတၢ်မၢဖိသ့ၣ်တဖၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အဃိ အဝဲသ့ၣ်မူမၤဖျါထီၣ်ကစၢ်ခရံာ်အတၢ်ဖံးတၢ်မၤသ့ၣ်တဖၣ်အဃိ တနံၤညါအံၤနၤယၤ ပထံၣ်ဘၣ်ကစၢ်ခရံာ်, ကစၢ်ခရံာ်မ့ၢ်ပှၤဒ်လဲၣ်တဂၤလဲၣ်, ကစၢ်ခရံာ်မ့ၢ်ပှၤလၢပဂီၢ်ဒ်လဲၣ်န့ၣ် ပပလၢၢ်ဘၣ်, ပထံၣ်သ့ၣ်ညါဘၣ်ပဝဲဒၣ်ကိးဂၤဒဲးန့ၣ်လီၤ. အဃိဒီး ပတၢ်မ့ၢ်တၢ် မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢပသနၢၣ်ဒၣ်ပဝဲန့ၣ်ဒီး ကစၢ်အတၢ်အိၣ်ဒီးပှၤအံၤန့ၣ် ပအိၣ်မူမၤဖျါပဝဲဒၣ်သ့ ဒ်ပတၢ်မ့ၢ်တၢ်အသိးန့ၣ်လီၤ. လၢယတၢ်လဲၤခီဖျိအပူၤ ဒီးဒ်ယကွၢ်ကဒါက့ၤယတၢ်အိၣ်မူ ဒီး ဒ်ယမၤန့ၢ်တၢ်ဂံၢ်တၢ်ဘါအသိးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်အံၤလီၤ. လၢတၢ်မူမၤဖျါထီၣ်က့ၤကစၢ်ယွၤအဂီၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲဒၣ်သ့ၣ်တဖၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအမ့ၢ်ဝဲဒၣ် စပံးမုၢ်အဒ့အဖီနီၢ်နီၢ်သ့ၣ်တဖၣ်န့ၣ်လီၤ. စပံးမုၢ်အဒ့အဖီနီၢ်နီၢ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ် အိၣ်ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 15 န့ၣ်လီၤ. ပဝဲဒၣ်ကိးဂၤဒဲး ပသ့ၣ်ညါန့ၣ်လီၤ. ကစၢ်ခရံာ်တဲဝဲဒၣ်, ယဲဒၣ်အံၤယမ့ၢ်စပံးအမုၢ်နီၢ်နီၢ်, သုဝဲသ့ၣ်သုမ့ၢ်အဒ့အဖီ, ဒီးဒ့တဒ့န့ၣ် အိၣ်ဒၣ်အတၢ်န့ၣ်သးထီၣ်တသ့ဘၣ်. သးထီၣ်ဝဲဒၣ်သ့ထဲလၢအအိၣ်စဲဘူးဒီးစပံးအမုၢ်န့ၣ်လီၤ. သုမ့ၢ်အိၣ်လၢယပူၤ, ယကအိၣ်ဆိးလၢသုပူၤဒီး သုကသးထီၣ်ဝဲအါဖျၢၣ်လီၤ. မ့တမ့ၢ်လၢယၤဘၣ်ဒီး သုမၤတၢ်တသ့ဘၣ်နီတမံၤဘၣ်န့ၣ်လီၤ. ပအဲၣ်ဒိးမူမၤဖျါထီၣ် ကစၢ်ယွၤအတၢ်အိၣ်ဒီးပှၤလၢပတၢ်အိၣ်မူပူၤန့ၣ်လီၤ. ပမူမၤဖျါတ့ၢ်လံလီၤ. ဘၣ်ဆၣ်ပဝဲတနီၤပအဲၣ်ဒိးမၤလီၤ. ဘၣ်ဆၣ်သနာ်က့ဒီး လၢပမူမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤလၢပတၢ်အိၣ်မူ ပတၢ်ပာ်ဖျါအံၤကသ့ကန့ၢ်လီၤတံၢ်လီၤဆဲးအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအလီၤဂာ်ဒီး စပံးမုၢ်အဒ့ လၢအအိၣ်စဲဘူးအသးဒီးစပံးအမုၢ်န့ၣ်လီၤ. တၢ်အိၣ်ဆိးလၢကစၢ်ယွၤအပူၤ, တၢ်ဒုးစဲဘူးပသးဒီးကစၢ်ယွၤ, တၢ်ရ့လိာ်ပသးဒီးကစၢ်ယွၤဝဲအံၤ ဒီးတၢ်အိၣ်ဆိးလၢတၢ်ကပီၤလၢအမ့ၢ်ကစၢ်ယွၤအပူၤဝဲအံၤန့ၣ် ကဒုးထံၣ်ပှၤသးအတၢ်ဃူတၢ်ဖိး ဖဲလၢပဘၣ်အိၣ်လၢတၢ်ကီတၢ်ခဲအဆၢကတီၢ်, ကဟ့ၣ်ဆူၣ်ထီၣ်စ့ၢ်ကီးပဂံၢ်ပဘါ ဖဲပလီၢ်ဘှံးလီၢ်ဘှါအခါ, ဒီးကဒုးထံၣ်န့ၢ်က့ၤစ့ၢ်ကီးပှၤကျဲ direction သ့ၣ်တဖၣ်လၢ ဖဲလၢပတသ့ၣ်ညါလၢ ပကဘၣ်မၤတၢ်နီတမံၤဘၣ် လၢပတၢ်အိၣ်မူအတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ်လီၤ. အဃိဒီး ပတနံၤညါအံၤန့ၣ် ပဝဲဒၣ်ကိးဂၤဒဲး ပကမ့ၢ်လံာ်မဲာ်ဖျၢၣ်လၢပှၤဖးပှၤအဂီၢ်လီၤ. ပကမ့ၢ်လံာ်ပရၢဖိသ့ၣ်တဖၣ်လၢပှၤဖးပှၤစ့ၢ်ကီးန့ၣ်လီၤ. ပအဲၣ်ဒိးမူမၤဖျါထီၣ်စ့ၢ်ကီး ကစၢ်ယွၤအတၢ်အိၣ်ဒီးပှၤလီၤ. ပအဲၣ်ဒိးမူမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤလၢပတၢ်နာ်အဃိဧါ. ပအဲၣ်ဒိးမူမၤဖျါထီၣ် ကစၢ်ယွၤအတၢ်အိၣ်ဒီးပှၤလၢတၢ်ဒိကနၣ်အဃိဧါ. မ့တမ့ၢ်န့ၣ် ပအဲၣ်ဒိးမူမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤလၢ တၢ်အိၣ်မူကဲဘျုး, တၢ်အဲၣ်ပှၤဂုၤပှၤဂၤ, တၢ်အဲၣ်မၤဂ့ၤမၤစၢၤသ့ၣ်တဖၣ်, ပအဲၣ်ဒိးမူမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤလၢ ပအိၣ်မူဒ်တၢ်ဘၣ်ကစၢ်ယွၤအသးလီၤ. ပအဲၣ်ဒိးမူမၤဖျါထီၣ်ကစၢ်ယွၤအတၢ်အိၣ်ဒီးပှၤလၢ တိၢ်န့ၢ်ဒီးမၤလၢပှဲၤကစၢ်ယွၤအတၢ်မၤလိာ် လၢမ့ၢ်ဝဲဒၣ် Great Commission သ့ၣ်တဖၣ်န့ၣ်လီၤ. ပအဲၣ်ဒိးမၤတၢ်သ့ၣ်တဖၣ်အါမံၤန့ၣ်လီၤ. လၢပမၤဖျါထီၣ်အီၤကသ့ကန့ၢ်အဂီၢ်န့ၣ် အိၣ်ဆိးလၢကစၢ်ယွၤအပူၤန့ၣ်တက့ၢ်. တၢ်တမံၤဂ့ၤတမံၤဂ့ၤ လၢပအဲၣ်ဒိးမၤဖျါထီၣ်အီၤ, ဒီးတၢ်တမံၤဂ့ၤတမံၤဂ့ၤ လၢပအဲၣ်ဒိးမၤအီၤ ဒ်ကစၢ်ယွၤမၤဘၣ်ပှၤအံၤန့ၣ် ပထံၣ်န့ၢ်အီၤကျဲသ့ဒၣ်ထဲလၢ ပမၤဖျါထီၣ်အီၤသ့ထဲဒၣ်လၢ ကစၢ်ပအိၣ်ဆိးဒၣ်လၢကစၢ်ယွၤအပူၤန့ၣ်လီၤ. အဃိဒီးထါစံးထီၣ်ပတြၢၤ 37 အဆၢဖိ 5 န့ၣ်တဲဝဲဒၣ်, တလ့ၣ်နကျဲနကပိာ်လၢကစၢ်ယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. မ်ပကမ့ၢ်စပံးမုၢ်ဒ့အဖီနီၢ်နီၢ်တဖၣ်လၢအသးထီၣ်တၤသၣ်အဂ့ၤကိးဂၤဒဲးန့ၣ်တက့ၢ်. အဃိဒီးတၢ်ကတိၤလၢခံန့ၣ် ယအဲၣ်ဒိးမၤကတၢၢ်ဒၣ်ဒ်န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, လၢပတၢ်အိၣ်မူပူၤ မ့ၢ်ပလဲၤခီဖျိပလၢၢ်ဘၣ် ကစၢ်ယွၤလၢပဘါအီၤတဂၤအံၤ, ကစၢ်ယွၤလၢပစူၢ်ပနာ်အီၤတဂၤအံၤ အတၢ်အိၣ်ဒီးပှၤဒ်လဲၣ်. စံးဘျုးအီၤလၢအအိၣ်ဒီးပှၤတက့ၢ်. မူမၤဖျါထီၣ်အတၢ်အိၣ်ဒီးပှၤ ဒ်စပံးမုၢ်အဒ့အဖီနီၢ်နီၢ် လၢအအိၣ်စဲဘူးဒီးစပံးမုၢ်နီၢ်နီၢ်အသိး, လၢအဟ့ၣ်ထီၣ်တၤသၣ်လၢအဂ့ၤ, လၢအဘၣ်ဆိၣ်ဂ့ၤ, လၢအမူကဲဘျုးလၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ကဆိၣ်ဂ့ၤဘၣ်က့ၤပဝဲဒၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ပကမူသကိး, လဲၤသကိး, ပာ်ဖျါထီၣ်ပတၢ်အဂ့ၤကတၢၢ်, ဟ့ၣ်က့ၤကစၢ်ယွၤအဂ့ၤကတၢၢ်, ခီဖျိမၤဖျါထီၣ်, မၤကစၢ်ယွၤအတၢ်အိၣ်မူသကဲးပဝးသ့ၣ်တဖၣ် လၢပတၢ်အိၣ်မူပူၤ တနံၤဘၣ်တနံၤ ကိးဆၢကတီၢ်ဒဲး, ဒီးစံးဘျုးအီၤလၢပတၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ယအဲၣ်ဒိးမၤကတၢၢ်က့ၤ ယတၢ်ကစီၣ် ခီဖျိလၢပကနၢ်ဟူဘၣ်တၢ်သးဝံၣ် အမုၣ်ဖိလၢ ကီၢ်ပသ့ၣ်မၠီမၠီ, ကီၢ်မၠီမၠီ, ကီၢ်မၠိတၢ်ထုကဖၣ်ကရၢ ပှၤမၤလိတၢ်ဖိသ့ၣ်တဖၣ်န့ၣ်လီၤ. ယစံးဘျုးဘၣ်က့ၤအဝဲသ့ၣ်တဖၣ်ကိးဂၤဒဲး လၢအမၤသကိးတၢ်ဒီးယၤလၢတၢ်သူၣ်ဝံၣ်သးဆၢ, ဒီးတၢ်သူၣ်ဝံၣ်သးဆၢလၢပကဒိကနၣ်အီၤလၢပဖိမုၣ်ဖိခွါသ့ၣ်တဖၣ်အံၤန့ၣ် ဘၣ်တၢ်ထုးထီၣ်န့ၢ်ပှၤလၢပပုၢ်သရၣ်စီၤစၢ်ဘျုးစိစ့ၢ်ကီးန့ၣ်လီၤ. ပစံးဘျုးက့ၤစ့ၢ်ကီးအဝဲဒၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲဒၣ်ကိးဂၤဒဲးန့ၣ်တက့ၢ်.